ဟ့ၣ်တၢ်ကစီၣ်တဲဘၣ်ဃးဒီးမနုၤလဲၣ်, ဆၢကတီၢ်တၢ်မ့ၢ်ဧါ. တဟါညါအံၤ ယအဲၣ်ဒိးဟ့ၣ်ဂံၢ်ဘါသုန့ၣ်န့ၣ် ပမ့ၢ်ကွၢ်ဒီးဖဲလီၤ လူၤကၣ်အဆၢဒိၣ် 14 အဆၢဖိ 26, 27, 28 ဖဲန့ၣ် ပှၤမ့ၢ်မိၢ်ပိာ်သးလၢယခံန့ၣ် ကဘၣ်သးဟ့ဝဲဒၣ်ဒီပုၢ်ဝဲၢ် အမိၢ်အပၢ် ဖံဖု မုၢ်အပၢ် တံၤတမုၢ်တခွါ အပှၤကလုာ် ကဘၣ်သးဟ့လီၤနီၢ်ကစၢ်ဒၣ်ဝဲ. အဝဲန့ၣ်ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်န့ၣ်. အဃိသတးဒီး သုသးဟ့သုမိၢ်သုပၢ်ခဲဧါ. သုသးဟ့ခဲဧါ. သုစံးလီၤသုသးလၢသုပိာ်ကစၢ်ယ့ၣ်ၡူးခရံာ်ခံအဃိန့ၣ် သုသးဟ့ကဘၣ်ခဲ. သုသးဟ့သုဖိမုၣ်ဖိခွါခဲဧါ. လီၤတံၢ်ဧါ. ယပိာ်ကစၢ်ယ့ၣ်ၡူးခရံာ်ခံအဃိန့ၣ် ယသးဟ့ယမိၢ်ယပၢ်ဘၣ်ခဲ, ယပုၢ်ယဝဲၢ်ကဘၣ်ခဲ, ယဖိယမါဘၣ်ခဲ, ယဘၣ်သးဟ့ယနီၢ်ကစၢ်ဒၣ်ဝဲ, ယသးကဘၣ်ခဲလီၤ. သးဟ့ခဲဧါ. သးဟ့မ့ၢ်ခဲန့ၣ် say amen. ပှၤသူသီတကဲနၤ. ယဟီသရၣ်သု, ယဟီသရၣ်မ့ၢ် ယတဲပျးသုဒ်သိးလၢ revival အတၢ်ဖိသရၣ်အတၢ်အိၣ်သးနီၤ. မ့မ့ၢ်လၢ လၢထံဒ်ယဘၣ်မၤဝဲဒၣ် ယိယိဖိလီၤ. Anyway စိၤဒီးစိၤတီၢ်ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ပှၤကိးလၢ ကစၢ်ယ့ၣ်ၡူးခရံာ် ပှၤကိးလၢစီၤယ့ၣ်ၡူး, ပှၤနစၤရ့းဖိဒိၣ်ထီၣ်လၢဖဲန့ၣ် အအံၤလၢနုာ်ဒ်သိးပှၤလီၤဒီး ပကတဲလၢကဲလၢကစၢ်ယွၤလၢကျဲဒ်လဲၣ်. ပကတဲလၢမ့ၤၡံအၤလၢကျဲဒ်လဲၣ်. မ့ၢ်ဧါ. အဝဲန့ၣ်ပှၤဖၤရံၤၡဲ ပှၤစဒူးကဲ ပှၤသ့လံာ်တၢ်တီတၢ်လိၤတဖၣ် တအၢၣ်လီၤတူၢ်လီၤလၢမ့ၢ်ယွၤမ့ၤၡံအၤဘၣ်. အဃိသတးဒီး ပှၤပာ်ပနီၣ်လၢမ့ၢ်ဝဲဒၣ် သရၣ်အဘျၣ် ဝံအဘျၣ် လၢပှၤယူဒၤဖိသ့ၣ်တဖၣ်အဂီၢ် လၢပှၤဖၤရံၤၡဲ ပှၤစဒူးကဲ ပှၤသ့လံာ်တၢ်တီတၢ်လိၤသ့ၣ်တဖၣ်အဂီၢ် ဘၣ်မနုၤလဲၣ် စိၤဒီးစိၤတီၢ်ဖဲန့ၣ် Judaism အတၢ်ဘူၣ်တၢ်ဘါဖိသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်လၢလံာ်စီဆှံလီၢ်လံၤတြူၢ်ပူၤန့ၣ်န့ၣ် အဝဲသ့ၣ်အိၣ်ဒီးအတၢ်ဘူၣ်တၢ်ဘါ အတၢ်ဆဲးတၢ်လၤ အ culture လီၤတံၢ်လီၤဆဲးလံ. အဃိသတးဒီး အဝဲသ့ၣ်ကအၢၣ်လီၤတူၢ်လိာ်ဝဲဒၣ် ကစၢ်ယ့ၣ်ၡူးခရံာ်ဒ်မ့ၢ်ယွၤမ့ၤၡံအၤ ပှၤအိၣ်ခံခီၣ်ခံတၢ်တဂၤန့ၣ်န့ၣ် no way. သုနၢ်ပၢၢ်ယၤ, အဒိယမ့ၢ်တဲဝဲဒၣ် ယၤ ယကဲမ့ၤၡံအၤလီၤ. သုအိၣ်လၢသုလၢယၤကသ့ဧါ. တသ့ဘၣ်. ဘၣ်မနုၤလဲၣ်န့ၣ် ယဒိၣ်ထီၣ်လၢသုမဲာ်သၣ်ချံပူၤလီၤ. အဃိန့ၣ်န့ၣ် စီၤယ့ၣ်ၡူးဒိၣ်လၢမဲာ်သၣ်ချံပူၤလၢနစၤရ့း လၢဘ့းသလ့ဃ့ၣ်ပူၤဖဲန့ၣ်န့ၣ်ဒီး အမိၢ်နီၢ်မၤရံစီၤယိၤသး, အပၢ်စီၤယိၤသးဒီး အကစံးလီၤသးလၢမ့ၤၡံအၤတညီဘၣ်. အဃိန့ၣ်န့ၣ် လၢကျဲဂၤတဘိဒီး အတၢ်ဖံးတၢ်မၤ, အတၢ်စံးတၢ်ကတိၤ, အတၢ်အုၣ်သး, အတၢ်သိၣ်ယဲၢ်သိၣ်မါသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်တၢ်လၢအဟဲလၢယွၤ, ဒီးတၢ်လၢအမၤဝဲသ့ၣ်တဖၣ်န့ၣ်န့ၣ် မ့တမ့ၢ်လၢအဟဲလၢယွၤဒီး မ့တမ့ၢ်အဒိးန့ၢ်ဘၣ်ဝဲဒၣ် ယွၤတၢ်စိတၢ်ကမီၤဘၣ်န့ၣ်န့ၣ် အဝဲမ့တမ့ၢ်ယွၤဘၣ်န့ၣ် အဝဲမၤတသ့ဘၣ်. အဃိန့ၣ်လၢအကဲဒၣ် contradiction တၢ်လၢထီဒါလိာ်က့ၤလိာ်သးဒီး ပှၤဂီၢ်မုၢ်တဖၣ်. အဃိန့ၣ် ပမ့ၢ်ဖးဒၣ်ဖဲန့ၣ်န့ၣ် ပှၤဂီၢ်မုၢ်တဖၣ်န့ၣ် ပိာ်ထီၣ်ခံဒီဒူၣ်အဃိန့ၣ် အဝဲတဲဘၣ်ဝဲဒၣ်ပှၤဂီၢ်မုၢ်လၢ သုမ့ၢ်ပိာ်ယခံန့ၣ်န့ၣ် သုဘၣ်သးဟ့လီၤသုသး, သုဘၣ်သးဟ့လီၤဝဲဒၣ်သုမိၢ်သုပၢ်သုပုၢ်သုဝဲၢ်, သုဘၣ်သးဟ့သုဖံသုဖု အဝဲန့ၣ်ခီဖျိန့ၣ်န့ၣ်, ဒီးအဝဲန့ၣ်မ့ၢ်တၢ်မ့ၢ်တၢ်တီလီၤ. ဘၣ်မနုၤလဲၣ်န့ၣ်န့ၣ် တုၤအဝဲသ့ၣ်မ့ၢ်စူၢ်က့ၤနာ်က့ၤခရံာ်လံန့ၣ်န့ၣ် အဝဲသ့ၣ်ကဲယူဒၤအတၢ်ဘူၣ်တၢ်ဘါတသ့လၢၤဘၣ်. အဝဲသ့ၣ်ဒိကနၣ်အမိၢ်မိၢ်ပၢ်ပၢ်ကလုၢ်တသ့လၢၤဘၣ်. အဝဲသ့ၣ်ဒိကနၣ်အဖံဖုမုၣ်မုၣ်ကလုၢ်တသ့လၢၤဘၣ်. အဝဲသ့ၣ်ကဘၣ်ဒိကနၣ်ထဲမတၤကလုၢ်လဲၣ်. ကစၢ်ယ့ၣ်ၡူးခရံာ်ကလုၢ်. သုမ့ၢ်အဲၣ်ဒိးတိၢ်န့ၢ်တၢ်မၤလိတက့ၢ်. အဝဲတဲဝဲဒၣ်ဒ်န့ၣ် အဝဲသ့ၣ်ဘၣ်သးဟ့လီၤသး, သးဟ့လီၤသးလၢကျဲလဲၣ်တဘျီခါန့ၣ် ယမ့ၢ်ပှၤလၢအ addict ဒီးသံး, ယ addiction လၢသံး drug, နအီသံးတသ့လၢၤဘၣ်. အဝဲန့ၣ်န့ၣ် နမ့ၢ်အဲၣ်ယ့ၣ်ၡူး နမ့ၢ်ပိာ်ခံန့ၣ် နမၤတသ့လၢၤဘၣ်. တဘျီခါန့ၣ် ယမ့ၢ်ပှၤလၢအမူတၢ်ကလုာ်ကလိၣ်, ယဖိယမါဒီဒူၣ်, ဘၣ်မနုၤလဲၣ် စိၤစိၤမ့ၢ်ပှၤယူဒၤဖိသ့ၣ်တဖၣ် အဟံးအမါဒီဒူၣ်သ့လီၤ တၢ်ဂ့ၢ်ကီရိၣ်ဘၣ်. ကစၢ်ယ့ၣ်ၡူးခရံာ်မါတဂၤဝၤတဂၤ, နကလူၤဝဲဒၣ်တၢ်ကလုာ်ကလိၣ်တသ့လၢၤဘၣ်. မါတဂၤဝၤတဂၤလီၤ. Marriage ကစၢ်ယ့ၣ်ၡူးခရံာ်သိၣ်လိဘၣ်ဃးဒီး မတၤလဲၣ် တၢ်ထီၣ်ပာ်လီၤပာ်အဂ့ၢ် နမ့ၢ်အဲၣ်ကစၢ်ယ့ၣ်ၡူးခရံာ် မ့ၢ်ဒိကနၣ်ဒ်န့ၣ် နဘၣ်မၤဒ်အဝဲဒၣ်တၢ်ပာ်သးလီၤ. အဃိန့ၣ် နမူတၢ်မုာ်ဖံးမုာ်ညၣ် နမူတသ့လၢၤဘၣ်. နဘၣ်ဒိကနၣ်ကလုၢ်, နဘၣ်သးဟ့လီၤနနီၢ်ကစၢ်ဒၣ်ဝဲနသး, သးဟ့လီၤနနီၢ်ကစၢ်ဒၣ်ဝဲနသး နစံးတၢ်န့ၣ်န့ၣ်န့ၣ် ယအဲၣ်ဒိးလဲၤလၢနၢ်ကျၢၢ်လီၤ. ကစၢ်ယ့ၣ်ၡူးခရံာ်တဲအီၤလၢလဲၤတဂ့ၤအဃိန့ၣ် ယဘၣ်ဒိကနၣ်ကစၢ်ယ့ၣ်ၡူးခရံာ်ကလုၢ်အဃိသတးဒီး ယတလဲၤလၢၤဘၣ်. ဒ်န့ၣ်န့ၣ် အဃိဒီး တဟါညါအံၤန့ၣ်န့ၣ် မုၢ်ကၢန့ၣ်န့ၣ် ပပၢ်တဂၤဒိးလဲၤတဲဧါ, ယတဲအီၤလၢယအဲၣ်ဒိးကဟဲကဲကမျၢၢ်လီၤ, ယအဲၣ်ဒိးဆ့ၣ်နီၤကနၣ် ကစၢ်ကလုၢ်ကထါဒီး ပူၤထီၣ်ဘၣ်တယွၤလီၤ. အဝဲတဲ နဟဲတဘျီဃီလီၤမး ယကဟံးနၤ 10 minute အဃိန့ၣ် အမံးနံး 10 ဘၣ်လံအသ့ၣ်ညါဘၣ်. တဟါ ယဲၢ်တၢ်လၢယအဲၣ်ဒိးတဲသုန့ၣ် မုၢ်ဂုၢ်န့ၣ် ကစၢ်သရၣ်ဟ့ၣ်လီၤကစၢ်ဘၣ်ဃး 1 မိၤၡ့ ဆၢဒိၣ် 1 ဆၢဖိ 1 ယိယိလီၤ. နာ်က့တယိယိဘၣ်. တၢ်ခီၣ်ထံးကတၢၢ်န့ၣ် စးထီၣ်သးလၢဖဲန့ၣ်လီၤ. ခဲအံၤန့ၣ် ပဖိမုၣ်ဖိခွါသ့ၣ်တဖၣ်န့ၣ်န့ၣ် ဝံအဘျၣ်သရၣ် အဘျၣ်လၢကၠိန့ၣ်သိၣ်လိအဝဲသ့ၣ် ယွၤတအိၣ်ဘၣ်. Atheist, professor သ့ၣ်တဖၣ်န့ၣ် ပကဲထီၣ်လၢ တၢ်အုၣ် Big Bang Theory, Evolution Theory, high school ကၠိဖိ သုဝဲလၢသုနၢ်ဟူဘၣ်ဒ် ယူၤထီၣ်သုစုဒ် Evolution Theory ပှၤသိၣ်လိသုလၢကၠိန့ၣ်ဧါ, ပှၤကညီန့ၣ်ဟဲလီၤစူၤလီၤသွဲလၢတၢ်အုၣ် ပှၤတ့လီၤန့ၢ်သုတၢ် တတတတဟဲကဲထီၣ်သးဒ် သုနၤ, do you believe that? Hallelujah, you have to believe that. If you don't believe, people think that, people say that you are dumb. သုမ့ၢ်တနာ်ဝဲ evolution theory ဘၣ်န့ၣ် ပှၤတဲသုလၢသုမ့ၢ်ပှၤလၢအပျုၢ်အတြီၤ, ပှၤအသးတဆါသးထံဘၣ်. လံာ်စီဆှံန့ၣ် is just မတၤလဲၣ် လံာ်ခဲ, ပှၤတဲသုဒ်န့ၣ်, မ့မ့ၢ်မ့ၢ်ဘၣ်လဲၣ်, တၢ်မ့ၢ်တၢ်တီလီၤ ပုၢ်သ့ၣ်ဝဲၢ်သ့ၣ်ဧၢ. အဃိသတးဒီး ဖိမုၣ်ဖိခွါသ့ၣ်တဖၣ်န့ၣ် ကဟဲက့ၤလၢသုဟံၣ်, ဟါ, ဟဲဘါယွၤကိးမုၢ်နွံကိးမုၢ်နွံ သ့ၣ်နီၣ်ထီၣ်မိၢ်ပှ့ၤလၢပာ်စီဆှံ, ယွၤအိၣ်ဘူးဝဲလီၤ မုၢ်ကပသးတဲန့ၣ်ဧါ. နာ်က့န့ၣ်န့ၣ်, ပဟး လိာ်ခိၣ်လိာ်ကွဲမိၢ်ပှ့ၤစ့ဒီးသ့ဒီး တၢ်ဂ့ၢ်ကီအိၣ်ဝဲလဲၣ်န့ၣ်ဧါ. မၤလိဘၣ်တၢ်လၢကၠိသ့ၣ်တဖၣ်လၢ တၢ်ဂ့ၢ်ကီတအိၣ်ဘၣ်, ကစၢ်ယွၤတအိၣ်ဘၣ်, atheist. စိၤဒီးစိၤဒီးခဲန့ၣ်န့ၣ် 80% of the youth Gen Z န့ၣ်န့ၣ် တထီၣ်လၢသရိာ်လၢၤဘၣ်, တနာ်ယွၤလၢၤဘၣ်လၢကီၢ်အမဲရကၤ, အဃိန့ၣ် church percent ဒီဒူၣ်လီၤ. အဃိဒီး ပဝဲဒၣ်ယပှၤသ့ၣ်တဖၣ်န့ၣ်န့ၣ်န့ၣ်, ပမ့မ့ၢ်ပှၤလၢအပိာ်ခရံာ်ခံန့ၣ်န့ၣ် နာ်ယွၤန့ၣ်န့ၣ်န့ၣ် ပဘၣ်ခိးသးဟ့ပသးလီၤ. နတဲတၢ်မ့ၢ်တၢ်တီန့ၣ် နဖိမုၣ်ဖိခွါတတူၢ်လိာ်နၤလၢၤဘၣ်. Gay issue, lesbian issue, ဒ်လံာ်စီဆှံတဲဝဲဒၣ်အသိးန့ၣ်န့ၣ်န့ၣ် ပကဆၢထၢၣ်လိၤလိၤ ပကတဲတၢ်မ့ၢ်တၢ်တီဒ်ကစၢ်ယွၤကလုၢ်ကထါတဲဝဲဒၣ်အသိးန့ၣ်န့ၣ် ပတဲတဘူၣ်လၢၤဘၣ်, ပတဲပထးခိၣ်အစိကမီၤန့ၣ်န့ၣ် တဒူလၢၤဘၣ်. ဘၣ်မနုၤလဲၣ်န့ၣ်န့ၣ်န့ၣ် ပှၤထံၣ်ဘၣ် လၢပမ့ၢ်ပှၤလၢအသူၣ်အံၣ်သးအံၣ် အတၢ်ပာ်တၢ်သးတလဲၢ်ဘၣ်. ပအိၣ်မူခံန့ၣ်န့ၣ် ပဘၣ်တၢ် dominate ပှၤလၢ secularized culture. အမဲရကၤပဒိၣ်ပပှၢ်သ့ၣ်တဖၣ်န့ၣ်န့ၣ်န့ၣ် ပာ်လီၤတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ်န့ၣ်န့ၣ် နကဲပှၤခရံာ်ဖိန့ၣ် နကစံးကတဲလီၤတၢ်ဒ်ကစၢ်ကလုၢ်ကထါအသိး, နကသိၣ်ဖိသိၣ်လံၤ သိၣ်ဖိမုၣ်ဖိခွါဒ်ယွၤကလုၢ်ကထါအသိးန့ၣ်န့ၣ် နသိၣ်တဘူၣ်လၢၤဘၣ်. သုတူၢ်လိာ်ယၤသ့မ့ၢ်သ့ဘၣ်လဲၣ်. နတဲဒူဒူတဘူၣ်လၢၤဘၣ်. Joe Biden လၢအပူၤကွံာ်န့ၣ် တဲဝဲဒၣ်လၢ မိၢ်ပၢ်န့ၣ် အတၢ်သိၣ်တၢ်သီတအိၣ် အတၢ်စိတၢ်ကမီၤတအိၣ်လၢအဖိမုၣ်ဖိခွါသ့ၣ်တဖၣ်အဖီခိၣ်ဘၣ်. ဖဲအဖိမုၣ်ဖိခွါအိၣ်လၢဟံၣ်န့ၣ် အဝဲသ့ၣ်တၢ်ခွဲးတၢ်ယာ်လၢအဝဲသ့ၣ်ကအံးထွဲကွၢ်ထွဲ ဘၣ်ဆၣ်သနာ်က့န့ၣ်န့ၣ် စးထီၣ်လၢ 8 နၣ်ရံၣ်လၢဟါလီၤခီ 3 နၣ်ရံၣ်လၢကၠိန့ၣ်န့ၣ် သရၣ်သရၣ်မုၣ်သ့ၣ်တဖၣ်အိၣ်ဒီးတၢ်စိတၢ်ကမီၤလၢပမိၢ်ပၢ်တၢ်စိတၢ်ကမီၤလၢ ကတဲဒၣ်ကသိၣ်တၢ်ကသီတၢ်လၢကၠိတလၢၤဘၣ်. အဝဲန့ၣ် တၢ်လၢအမၤကဒါက့ၤပမဲာ် ပဝဲန့ၣ်ပှၤသ့ၣ်တဖၣ်န့ၣ်န့ၣ် ပအဲၣ်ဒိး ပနာ်န့ၢ်သရၣ်သရၣ်မုၣ်လၢကသိၣ်လိဝဲဒၣ်ပဖိမုၣ်ဖိခွါလၢတၢ်ကူၣ်ဘၣ်ကူၣ်သ့ လၢကမၤဒိးထီၣ်ထီအဝဲသ့ၣ် လၢကကဲထီၣ်သရၣ်ဒိၣ်သမါထီ ကကဲထီၣ် scientist ကဲထီၣ် governor ကဲထီၣ်ဝဲဒၣ် a good civilians ထံဖိကီၢ်ဖိလၢအဂ့ၤ ကမျၢၢ်လၢအဂ့ၤ businessman လၢအဂ့ၤ နာ်က့လၢကၠိန့ၣ် ပှၤသိၣ်လိန့ၢ်ပှၤ တၢ်သိၣ်လိသ့ၣ်တဖၣ်န့ၣ်န့ၣ် အဂ့ၤအိၣ်အသိးန့ၣ် အအၢအိၣ် လၢအမၤယံၤက့ၤ အဝဲသ့ၣ်အတၢ်စူၢ်တၢ်နာ်ဒီးကစၢ်ယွၤ. အဃိသတးဒီးတုၤမ့ၢ်အဝဲသ့ၣ်ဟဲက့ၤလၢဟံၣ်န့ၣ်န့ၣ် ပမ့ၢ်ဆၢထၢၣ်လိၤလိၤ ပမ့ၢ်တဲတၢ်လိၤလိၤ ဒ်ကစၢ်ယွၤကလုၢ်ကထါတဲဝဲဒၣ်အသိး ဒ်ကစၢ်ယ့ၣ်ၡူးခရံာ်တဲဝဲဒၣ်အသိးန့ၣ်န့ၣ် အဝဲသ့ၣ်တူၢ်လိာ်ပှၤတသ့လၢၤဘၣ်. ဖိမုၣ်ဧၢ, နမ့ၢ်တတိၤတ့ၢ်နဖီနသးဒံးဘၣ်န့ၣ် အိၣ်ဃုာ်ဒံးတဂ့ၤ. မတၤတဲလဲၣ်, တမ့ၢ်စီၤအ့ဒမူတဲဘၣ်, တမ့ၢ်ဒီးမိၢ်ပၢ်တဲဘၣ်, မ့ၢ်ကစၢ်ယွၤတဲဝဲ, မ့ၢ်ကစၢ်ယ့ၣ်ၡူးခရံာ်တဲဝဲလီၤလီၤ. ဟါမိၢ်, တမုာ်လၢၤဘၣ်. ဟါနသးပှၢ် you are outdated. မ့မ့ၢ်ဘၣ်လဲၣ်. လံာ်စီဆှံတၢ်မ့ၢ်တၢ်တီန့ၣ် တတူၢ်လိာ်လၢၤဘၣ်. လူၤဘၣ်တၢ်ဘၣ်အသးဝဲအံၤ. အဃိသတးဒီး တုၤမ့ၢ်ပနာ်က့ၤခရံာ်လံန့ၣ် ကစၢ်ယ့ၣ်ၡူးခရံာ်တဲတၢ်မနုၤလဲၣ်န့ၣ် ပဘၣ်ဒိကနၣ်အကလုၢ်. အဝဲမ့ၢ်တဲသုန့ၣ် ပဘၣ်တဲသု, အဝဲမ့ၢ်တဲအဝၤန့ၣ် ပဘၣ်တဲအဝၤ. တမ့ၢ်လၢပကဲမိၢ်ကဲပၢ်အဃိသတးဒီး ပထီဒါပဖိမုၣ်ဖိခွါဘၣ်, ပအဲၣ်ပဖိမုၣ်ဖိခွါလီၤ. အဃိဒီး ယတဲထီလၢၤဘၣ်, ယမၤကတၢၢ်လီၤ. ဒ်ယတဲတဲအသိးန့ၣ် တုၤပပိာ်ခရံာ်ခံန့ၣ် ပဘၣ်သးဟ့လီၤကစၢ်သး, ပဘၣ်သးဟ့ဘျီပဝဲ, ပမိၢ်ပၢ်ပုၢ်ဝဲ, အဝဲန့ၣ်ကစၢ်ယ့ၣ်ၡူးခရံာ်ကတိၤတၢ်ဒီးပှၤလီၤ. ပသးဟ့ကဘၣ်ကဲ, ပသးဟ့ကဘၣ်ဘူၣ်, ပသးဟ့ကဘၣ်ဒူ, ဒီးတၢ်လၢကစၢ်ယ့ၣ်ၡူးခရံာ်တဲလၢတၢ်သးဟ့စံးတၢ်န့ၣ် အခီပညီန့ၣ် မ့ၢ်တၢ်မနုၤလဲၣ်န့ၣ်န့ၣ်, ဒီးဖိမုၣ်ဖိခွါသ့ၣ်တဖၣ်န့ၣ်န့ၣ် အဝဲမ့ၢ်ဟဲက့ၤကၠီၣ်နုာ်ဝဲဒၣ် culture လၢအမ့ၢ်ဝဲဒၣ် secular culture, ပှၤတစူၢ်တနာ်ကစၢ်ယွၤအလုၢ်အလၢ်ထူသနူလၢနဟံၣ်ပူၤဃီပူၤပူၤန့ၣ်န့ၣ်, နကဘၣ်အိၣ်ဒီးတၢ်စိတၢ်ကမီၤ, နကဘၣ်အိၣ်ဒီးတၢ်သးဒူလၢအဟဲလၢယွၤအသးစီဆှံ, ပှၤမၤစၢၤတၢ်သးစီဆှံ, ယပာ်လီၤတဲာ်န့ၢ်သုကစၢ်ယ့ၣ်ၡူးခရံာ်တဲဝဲဒၣ်, ပဘၣ်အိၣ်ဒီးတၢ်စိတၢ်ကမီၤဝဲန့ၣ် ပဘၣ်တဲတၢ်ဒူဒူ ဆၢထၢၣ်ဒူဒူဒ်ပမ့ၢ်ပှၤခရံာ်ဖိအသိး, ပမ့ၢ်ယွၤအဘီၣ်ဖိမုၣ်ဖိ ပမ့ၢ်ပှၤစီပှၤဆှံ, ပမ့ၢ်ပှၤတီပှၤလိၤလၢကစၢ်ယွၤပာ်တီပာ်လိၤပှၤ, ကစၢ်ယွၤအဲၣ်ပှၤ, ကစၢ်ယွၤပာ်လၤပာ်ကပီၤပှၤအဃိန့ၣ် ပဘၣ်သ့ၣ်ညါဝဲဒၣ်ပ reverenthood, ပတၢ်စိတၢ်ကမီၤဝဲန့ၣ်, ဒီးပတဘၣ်ကျဲကျီဒီးမုၣ်ကီၤလံၢ်ဘၣ်. ပတဘၣ်ကျဲကျီဒီးမုၣ်ကီၤလံၢ်အဖိလံၤလၢအကဒိးဘၢပှၤဘၣ်. အဝဲန့ၣ်မ့ၢ်တၢ်လၢယအဲၣ်ဒိးဒုးသ့ၣ်ညါ, ဒီးကတိၤဂ့ၤဘၣ်သကိးလိာ်ပသးလၢတဟါညါလီၤ. တၢ်ဘျုး.